လၢဂ့ၤတမူတကိး, ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး, တနံၤညါအိၣ်ဒီးတၢ်ကစီၣ်တခါ အလီၤနံၤယ့ၤ, အလီၤသးဘၣ်ဒိက့ၤတမူတကိးသ့ၣ်, နီၢ်ဘၣ်ဃးဝဲဒၣ်ဒီးလၢတၢ်ပိာ်ခွါတဂၤ အမံၤဝဲဒၣ်လၢ Suraj Bhaskar, အသးအိၣ်ဝဲဒၣ်နံၣ် 20 အဝဲမ့ၢ်ဝဲဒၣ်ပှၤ India ဖိ, တၢ်လၢ အဝဲဒၣ် Suraj န့ၣ် အိၣ်ဒီးတၢ်မုၢ်လၢ်ကွၢ်စိမ့ၢ်နီၤ, အတၢ်မံမီၢ်လၢအဲၣ်ဒိးကဲဝဲဒၣ်ကသံၣ်သရၣ် အဲၣ်ဒိးလဲၤနုာ်လီၤမၤလိဝဲဒၣ် တၢ်လၢစိလၢအသိၣ်လိဘၣ်ဃးဒီးလၢကသံၣ်သရၣ်တကပၤန့ၣ်, ဘၣ်ဆၣ်သနာ်က့ပှၤဝဲန့ၣ် ပကတဲဒ်လဲၣ်, ဒိးစဲးတဘျီဘျီဒီးတဖျိ, ခံဘျီဘျီဒီးတဖျိ, ပှၤ ဘၣ်ဒီးတလီၤဆီလၢယၤဘၣ်နီၤ, တၢ်လၢနကနုာ်လီၤမၤလိတၢ်လၢကသံၣ်သရၣ်အစိဒီး နကဘၣ်ဖးလံာ်မံဆူၣ်နီၤ, နကဘၣ်ကတဲာ်ကတီၤသးမ့ၢ်လီၤတံၢ်လီၤဆဲးမး နကအီၣ်ဘၣ်, အဝဲန့ၣ် နမ့ၢ်ကၢၣ်ဖးလံာ်တသီယၤဒီး အဘျုးတအိၣ်ဘၣ်နီၤ တမူတကိးသ့ၣ်နီၤ, ဘၣ်ဆၣ်သနာ်က့တၢ်ပိာ်ခွါတဂၤလၢအမ့ၢ်ဒၣ် Suraj တဂၤန့ၣ် အတတူၢ်ဆူတၢ်ညီညီဘၣ်နၤဧၢနီၤ, အဝဲဟးဃုထီၣ်ဝဲဒၣ်ကျဲ နီၤလၢ ကဘၣ်မၤဒ်လဲၣ်လၢကလဲၤနုာ်လီၤဘၣ် လၢစိတဖျၢၣ်န့ၣ်အပူၤန့ၣ် ဒီး ဖဲအဆိဖဲအချ့န့ၣ် ပှၤတဲဝဲဒၣ်လၢ Suraj န့ၣ် အဒီၣ်တိၤလီၤကစၢ်ခီၣ်ဝ့ၢ်, အဒီၣ်တိၤလီၤကစၢ်ခီၣ် ဘၣ်မတၤဒုဖိလဲၣ်နီၤ, စိလၢအကလဲၤမၤလိဝဲတဖျၢၣ်န့ၣ်ယါ, အဝဲဒၣ်အိၣ်ဒီးတၢ်ဘျၢ လၢ ပှၤလၢအက့ၢ်ဂီၤမ့ၢ်တဂ့ၤဘၣ်န့ၣ် အသုးသ့ၣ်တဖၣ်န့ၣ် ဒိးန့ၢ်ဘၣ်တၢ်ခွဲးတၢ်ယာ်လၢကဟဲနုာ်လီၤမၤလိ ဘၣ်တၢ်လၢစိ လၢပဒိၣ်ကွၢ်ထွဲဝဲဒၣ်, ဒီးပၣ်ဃုာ်ဝဲဒၣ်ဒီးစိလၢ Suraj အဲၣ်ဒိးနုာ်လီၤမၤလိဝဲဒၣ်တဖျၢၣ်န့ၣ်စ့ၢ်ကီး, ပှၤ အတၢ်န့ၣ် ဆူၣ်တလၢကဲးနၤတမူတကိးသ့ၣ်နီၤ တုၤလၢဘၣ်ဒီၣ်လီၤကစၢ်ခီၣ်လီၤဒီး တမ့ၢ်နတၢ်ဂ့ၤ, အတၢ်ဂ့ၢ်တၢ်ကျိၤန့ၣ် စးထီၣ်အသးဖဲအကၠီန့ၣ် လဲၤတၢၢ်ဝဲဒၣ်ပၢၤကီၢ်န့ၣ်မး, အကၠီန့ၣ်လဲၤတၢၢ်ဝဲဒၣ်ပၢၤကီၢ်မ့ၢ်ဧါ, တဲဝဲဒၣ်ဝ့ၢ် ပၢၤကီၢ်ဧၢ, နလဲၤကွၢ်ကၠူၣ်ဝဲသးပုၢ်တဂၤန့ၣ်, ပှၤမၤဒၢၣ်သးတၢ်န့ၣ် အတၢ်တူၢ်တူၢ်ပျီသးပနီၣ်သးလၢသဝီပူၤန့ၣ်, အခီၣ်လီၤမၢ်ယၤတပၤ, ပၢၤကီၢ်ဒီးဟဲယလီၤနၤ, ဟဲလီၤဒုးကွဲးနီၣ်ကွဲးဃါတၢ်, လဲၤသမံသမိးတၢ်, လဲၤကးထံကးကီၢ်တၢ်, ဘၣ်ဆၣ်သနာ်က့လၢအတၢ်ဂ့ၢ်တခါန့ၣ် ပၢၤကီၢ်ထံၣ်ဝဲဒၣ်တၢ်လီၤတိၢ်လီၤဆီတခါ ဒီးလၢခံန့ၣ်ယါ, ပၢၤကီၢ်န့ၣ် လဲၤထံၣ်ဝဲဒၣ်ဒီးလၢအလံာ်တဘ့ၣ် ဘၣ်ဃးလၢ Suraj အတၢ်ကွဲးနီၣ်ကွဲးဃါန့ၣ်, လံာ်တၢ်ကွဲးနီၣ်ကွဲးဃါတခါန့ၣ် ကွဲးလီၤဝဲဒၣ်လၢ သးန့ၣ် ကကဲဘၣ်ကသံၣ်သရၣ် လၢနံၣ် 2026 တၢ်တနံၣ်ညါအံၤန့ၣ်သၢ, ဒီးပၢၤကီၢ်န့ၣ် လဲၤသံဒိးသံကွၢ်အါထီၣ်အမါ, အမါတဲဝဲဒၣ်ပှၤသးဝးတဂၤဒီး အတၢ်ပျုၢ်တပှၢ်တၢၢ်လီၤ, လၢအတၢ်ဘၣ်သးကဲကသံၣ်သရၣ်န့ၣ် ဖဲန့ၣ်ဝံၤလီၢ်ခံပၢၤကီၢ်ဒုးတယာ်ဘၣ်လံ, ပှၤဝဲအံၤန့ၣ် တမ့ၢ်ပှၤတီၢ်ကၢ်ခီၣ် တမ့ၢ်ပှၤကျီခီၣ်တဃဲၤဘၣ်, ကဘၣ်အိၣ်သးတမံၤမံၤမး, ဒီးပၢၤကီၢ်န့ၣ် လဲၤကွဲအီၤလၢတၢ်ဆါဟံၣ်န့ၣ်, လဲၤလၢတၢ်ဆါဟံၣ်န့ၣ် မၢပၢၤကီၢ် မၢကသံၣ်သရၣ်မၤကွၢ်မး ကသံၣ်သရၣ်ကွၢ်ဝဲဒၣ်ခီၣ်တကပၤန့ၣ်, ပှၤတဲဝဲဒၣ် နခီၣ်တပၤအံၤ ပကတဲဒ်လဲၣ်နီၤ, အပူၤလီၢ်ပူၤကျဲလၢအဂၤတအိၣ်ဝဲနီၤ, အတဒ်သိးလၢပှၤကျီဝဲတဃဲၤဘၣ်, အတဒ်သိးပှၤတီၢ်ဝဲဒၣ်ဘၣ်, အလီၤဂာ်ဒ်သိးလၢ ပကတဲဒ်လဲၣ် အတၢ်ပူၤလီၢ်န့ၣ် အိၣ်သးဘျ့ဘျ့ဒ်သိးလၢပှၤ လွးသ့ၣ်လၢပှၤလွးလၢစဲးန့ၣ်, လွးဃဲဃဲဘၣ်န့ၣ်မး, အတၢ်န့ၣ်ပူၤလီၢ်ပူၤကျဲတအိၣ်ဘၣ်, ဒီးပၢၤကီၢ်န့ၣ် သးတမုာ်ဘၣ်လဲၤလီၤကွၢ်ဝဲဒၣ်လၢ Suraj အဒၢးန့ၣ် လဲၤထံၣ်ဝဲဒၣ် ကသံၣ်တီၤတုၤမး, ကသံၣ်တီၤတုၤန့ၣ် အိၣ်ဝဲဒၣ် တဘျုးခါညါလီၤတဲာ်ဖဲန့ၣ်, ဒီးပၢၤကီၢ်န့ၣ် တယာ်ဝဲဒၣ်ဘၣ်လံ ပှၤဝဲန့ၣ် ဘၣ်ဒီးကဆဲးလီၤကသံၣ်တီၤတုၤလၢအခီၣ်ဘျီဒုး သူဝဲဒၣ် စဲးန့ၣ် လွးတိၤဝဲဒၣ်ကစၢ်ခီၣ်, ဖၠးတဲာ်ဝဲဒၣ်န့ၣ် အတၢ်မူးတၢ်ရၤ အတၢ်ဂ့ၢ်တၢ်ကျိၤတခါအံၤန့ၣ် ပၢၤကီၢ်ဟ့ၣ်အီၤတၢ်ကမၣ်တသ့ဘၣ်, ပၢၤကီၢ်မၤတဘၣ်ဘၣ်နီၤ ခီဖျိလၢအတၢ်ကမၣ်တၢ်သိၣ်တၢ်သီဘၣ်မး, ဒီးလၢခံန့ၣ် ပၢၤကီၢ်န့ၣ် ပျၢ်ကွံာ်အီၤ, ဒီးတဒိးန့ၢ်ဘၣ်ဝဲဒၣ်တၢ်ကမၣ်နီတမံၤဘၣ်န့ၣ်လီၤ. လၢယတၢ်ထံၣ်ဒုး နတလိၣ်ဟ့ၣ်အီၤတၢ်ကမၣ်လၢၤဘၣ်နီၤ တမူတကိးသ့ၣ်နီၤ, ကနၣ်အခီၣ်လီၤမၢ်တပၤမးန့ၣ် ဘၣ်ဒီးကစၢ် တၢ်ဆိကမိၣ်န့ၣ်ဘၣ်ဒီး ဖးအါလံ, တကးဒံးဘၣ် အတၢ်မုၢ်လၢ်ကွၢ်စိလၢ အအဲၣ်ဒိးလဲၤမၤလိဘၣ်ဃးကသံၣ်သရၣ်ဒီး တကဲထီၣ်လၢၤက့ဘၣ်နီၤ လီၤပှီၤလၢကၠီ, တၢ် ပှၤကၢၣ်အတၢ်မၤန့ၣ် တၢ်န့ၣ်လီၤ တမူတကိးသ့ၣ်နီၤ မၤပီခံနီၢ်ဂၤတဂ့ၤအီၤ.